ဂီၤနံၤဟါနၤလၢအဂ့ၤဒီပုၢ်ဝဲၢ်မိၢ်ပၢ်သးသမါခဲလၢာ် ဒုးသ့ၣ်ညါသုတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ပကဲထီၣ်ဝဲဖဲမဟါတနံၤလီၤနီၤ, စးထီၣ်ဝဲဖဲမဟါတနံၤ, တၢ်ကစီၣ်န့ၣ်မ့ၢ်မနုၤလဲၣ် မ့ၢ်ဝဲဒၣ် အဝဲ ဖဲ ကီၢ်အါဘ့ၣ် အဝဲမၤတၢ်ပတုာ်ဒီးကီၢ်ပယီၤ အတၢ်ကူၣ်လဲၤမၤကၤဒီးကီၢ်ပယီၤ အဆၢကတီၢ်န့ၣ်ဒီးတရူး အဝဲ ဟံးန့ၢ်တၢ်ခွဲးတၢ်ယာ်ဒီးမၤသကိးတၢ်ဒီးကီၢ်ပယီၤန့ၣ်လီၤ. ဒီးစးထီၣ်ဝဲလါမ့ၤ 24 သီမဟါတနံၤန့ၣ် တရူးအလံာ်မ့ၣ်အူလၢ အဃ့ၢ်ဝဲဆူကီၢ်ပယီၤန့ၣ် စးထီၣ်ဃ့ၢ်ဝဲလံမဟါတနံၤန့ၣ်လီၤ. ဘၣ်မနုၤအဃိလဲၣ် အဝဲ တီဝဲတၢ်ဖိတၢ်လံၤလၢ အဝဲသုးမီၤစိရိၤလီၢ်ကီသ့ၣ်တဖၣ်န့ၣ် တီဝဲန့ၢ်အါဒီးတရူးဆှၢဝဲဒၣ်တၢ်ဖိတၢ်လံၤန့ၢ်အါဝဲ, အဃိသတးမ့ၢ်ဝဲဒၣ်တၢ်တခါလၢ အဝဲ ပဘၣ်ကွၢ်ထံဆိကမိၣ်အီၤန့ၣ်လီၤ. ဘၣ်မနုၤအဃိလဲၣ် အဝဲ ကီၢ်အါဘ့ၣ် မၤဃ့ၢ်ဝဲဒၣ်ကီၢ်ပယီၤ ဘၣ်ဆၣ်သနာ်က့ဒီးတရူးဃီန့ၣ် အဝဲ ဟံးန့ၢ်တၢ်ခွဲးတၢ်ယာ်ဒီးမၤစၢၤကီၢ်ပယီၤဒီးအဝဲ ဖဲပှၤအါဂၤ တဆါန့ၢ်ဝဲကီၢ်ပယီၤတၢ်ဖိတၢ်လံၤဘၣ်န့ၣ်ဒီးတရူးန့ၣ် အဝဲဆှၢန့ၢ်ဆါန့ၢ်ဝဲဒၣ်ပယီၤတၢ်ဖိတၢ်လံၤ အါဂီၢ်ဘျ့ဘျ့ဆှီဆှီဒ်သိးဒီးဆၢကန့ၢ်အါဂီၢ်ကန့ၢ်ချ့အဂီၢ်န့ၣ် ဒုးအိၣ်ထီၣ်ဝဲဒၣ်လံာ်မ့ၣ်အူအကျဲ ဒီးစးထီၣ်ဃ့ၢ်လံဝဲ မဟါတနံၤလံန့ၣ်လီၤ. အဃိသတးဒီး အဝဲကလုာ်ဒူၣ်သ့ၣ်တဖၣ်မ့ၢ်ဂ့ၤနီၤ ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်ခဲလၢာ်ခဲဆ့ အိၣ်ပလီၢ်သးဒီးမဟါဂီၤ မ့ၢ်သ့ဒီးမဟါဂီၤမ့ၢ်တၢ်ဂ့ၤဘါဟ့ၣ်သဆၣ်ထီၣ်သုခံန့ၣ်လီၤ. တၢ်ဘျုးဒိၣ်မး.